ဒီပုၢ်ဒီဝဲၢ်နီၤ အဝဲဒၣ်နၤလၢအဂ့ၤကိးဂၤဒဲးနီၤ တဟါညါအံၤဒုးဟဲက့ၤစဲးခံနီၤမ့ၢ်နီၤ ခီဖျိလၢလဲၤဃုခးအီၣ်တၢ်တနံၤညါအဃိဒီး ဟဲက့ၤပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးစဲးခံတကဲးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး ကမ့ၢ်ဝဲဒၣ်ထဲတၢ်ဂ့ၢ်တခါဧိၤလၢကတဲပၠးဒီပုၢ်ဒီဝဲၢ် အိၣ်ဝဲဒၣ်တၢ်ကစီၣ်တခါလၢ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ခဲအံၤလၢ KNU KNLA သုးက့လွံၢ်ဟီၣ်ကဝီၤပူၤန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် သုးမီၤစိရိၤ ကိးဝဲဒၣ်အသုးကလၢၤလၢအမ့ၢ်ဝဲဒၣ်သံနီသုးကလၢၤန့ၣ်နီၤ သုးမီၤစိရိၤပာ်တ့ၢ်က့ၤဝဲဒၣ်သုးကလၢၤဒီး အဝဲသ့ၣ်က့ၤဂုၤလီၤက့ၤခံအခါန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်တဖၣ်န့ၣ်လီၤ. အဝဲန့ၣ်ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တၢ်တခါန့ၣ်မ့ၢ်နီၤ. ဒီးတချုးလၢပကလဲၤတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်န့ၣ် တၢ်ဂ့ၢ်အိၣ်တစဲးဖိလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ဘၣ်ဃးဝဲဒၣ်ဒီး အဝဲသုးမီၤစိရိၤနီၤ အတၢ်ဂ့ၢ်တၢ်ကျိၤတဆံးတက့ၢ်လၢကတဲပၠးဒီပုၢ်ဒီဝဲၢ်လၢအဝဲတၢ်ဂ့ၢ်ဝဲဟီဒုန့ၣ် ယတတဲခဲလၢာ်ဘၣ်မ့ၢ်နီၤ ယဟံးဝဲလၢပှၤအံၤလၢတစဲးတမှဲၤလီၤ. ခီပညီလၢမဟါကၢန့ၣ် သုးမီၤစိရိၤအဝဲကွဲမုာ်ဝဲဒၣ်လၢကလုာ်ဒူၣ်ဖိသ့ၣ်တဖၣ်လၢ အဝဲကဘၣ်ပာ်တီၢ်က့ၤတၢ်စုကဝဲၤ ခီပညီကလုာ်ဒူၣ်လၢဖီၣ်စုကဝဲၤမ့ၢ်ဂ့ၤ, ဒီး အဝဲဒၣ် ကတဲလၢဒီး အဝဲဒၣ်ခဲအံၤ PDF သ့ၣ်တဖၣ်န့ၣ်မ့ၢ်နီၤ အဝဲကွဲမုာ်ဝဲဒၣ်လၢအဝဲသ့ၣ်ကလဲၤဝဲဒၣ်သုးမီၤစိရိၤအတၢ်ကွဲမုာ်ဘျီဝဲအံၤ လၢတၢ်ကကတိၤဘၣ်ဃးဝဲဒၣ် ထံရူၢ်ကီၢ်သဲးအတၢ်ဂ့ၢ်ကီဒ်အံၤန့ၣ် တၢ်ကဘှါရှဲလီၤဝဲဒၣ်လၢ ထံရူၢ်ကီၢ်သဲးအဂ့ၢ်အကျိၤန့ၣ် အဝဲကွဲမုာ်ဝဲဒၣ်ပှၤသ့ၣ်တဖၣ်န့ၣ်န့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲဒၣ် KNU တကပၤန့ၣ် တတူၢ်လိာ်ဝဲစ့ၢ်ကီးဘၣ်မ့ၢ်နီၤ KNU တမၢအဝဲသ့ၣ်မ့ၢ်နီၤ တနာ်ဝဲသ့ၣ်ဘၣ်. ဘၣ်မနုၤအဃိလဲၣ် သုးမီၤစိရိၤအတၢ်မၤတခါအံၤန့ၣ် လၢ KNU ပှၤကတိၤတၢ်ပၢပဒိၣ်တီနံၤဟီလဲၤတဲဝဲဒၣ် ကွဲးဖျါဝဲ ယကတဲတဆံးတက့ၢ်လီၤမ့ၢ်နီၤ. တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢခီပညီ မီၤစိရိၤတဖုအံၤအတၢ်မၤဒ်န့ၣ် မ့ၢ်ဒၣ်တၢ်လၢအလီၢ်လံၤသ့ၣ်တဖၣ်လၢအမၤသီထီၣ်က့ၤဝဲ တကပၤတခီန့ၣ် မ့ၢ်စ့ၢ်ကီးဝဲဒၣ် သူဝဲဒၣ်ကျဲသနူသ့ၣ်တဖၣ်အံၤလၢ တမ့ၢ်တတီဘၣ်သ့ၣ်တဖၣ်လီၤမ့ၢ်နီၤ. အဃိပနာ်တသ့ဘၣ်. ဒီးလၢသုးမီၤစိရိၤအတၢ်ကွဲမုာ်လံာ်အဖီခိၣ်န့ၣ် ကွဲမုာ်ဝဲဒၣ်ကမျၢၢ်တဖၣ်တဲဝဲဒၣ်လၢ ဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ဂ့ၢ်ကီ ပကဘှါရှဲလၢထံရူၢ်ကီၢ်သဲးအဂ့ၢ်အကျိၤဒီး ပကဃုန့ၢ်က့ၤဝဲတၢ်ဂ့ၢ်ကီအဆၢသ့ၣ်တဖၣ်န့ၣ် တဲဒၣ်မ်ပကဆိကတီၢ်ကွံာ်ဝဲဒၣ် ဘၣ်ဃးဝဲဒၣ်ဒီးစုကဝဲၤ တၢ်စုဆူၣ်ခီၣ်တကး တၢ်အိၣ်သးအဆၢကတီၢ်ခဲခဲအံၤန့ၣ် ဒုးကဲထီၣ်ဝဲထံလီၢ်ကီၢ်ပူၤ တၢ်ဖှီၣ်တၢ်ယာ်တၢ်လၢအဆူၣ်သ့ၣ်တဖၣ်အဃိ ပကပတုာ်သကိးက့ၤဝဲ ဘၣ်ဃးဝဲဒၣ်ဒီးအဝဲတၢ်သူဝဲဒၣ်တၢ်စုကဝဲၤတကပၤတကပၤ တၢ်စုဆူၣ်ခီၣ်တကးတဖၣ်အဃိန့ၣ် ပကကတိၤသကိးက့ၤဝဲလၢတၢ်မုာ်တၢ်ခုၣ်အဂ့ၢ်ဒီး party သ့ၣ်တဖၣ်လၢကနုာ်လီၤပၣ်ဃုာ်ဝဲဒၣ်လၢတၢ်ဃုထၢ ဒီးကဘှါရှဲသကိးဝဲတၢ်ဂ့ၢ်သ့ၣ်တဖၣ်လၢတၢ် ဘၣ်ဃးထံရူၢ်ကီၢ်သဲးအဂ့ၢ်န့ၣ်လီၤ. တၢ်ဂ့ၢ်ဝဲန့ၣ် ဘၣ်ဆၣ်သနာ်က့န့ၣ် ပှၤတနာ်အီၤဘၣ်မ့ၢ်နီၤ. အဃိန့ၣ် ပမ့ၢ်တဲလၢတၢ်ကတိၤလၢအဖုၣ်န့ၣ်လၢ KNU တကပၤန့ၣ် တတူၢ်လိာ်ဝဲဘၣ်. ဒီးအဝဲတဲဝဲဒၣ်လၢဘၣ်မနုၤအဃိလဲၣ် တၢ်လၢ KNU တကပၤတဲဝဲဒၣ်လၢခီပညီန့ၣ် တၢ်ပလိၣ်ဘၣ်န့ၣ် တမ့ၢ်ဝဲဒၣ်လၢသု အဝဲပဒိၣ်တဖုဒီးတဖုလၢကီၢ်ပယီၤပူၤကဆီတလဲအလီၢ်ဒီး အဝဲအလီၢ်ဒ်န့ၣ်ဘၣ်. ခီပညီ လၢညါ NUG ပဒိၣ်ထီၣ်ဝံၤဒီး NLD မ့ၢ်လီၤဒီး အဝဲ စစ်ကောင်စီ ပဒိၣ်ဒ်န့ၣ်တမ့ၢ်ဘၣ်တဲဝဲ ခီပညီတၢ်လၢပလိၣ်ဘၣ်န့ၣ် ကဘၣ်မ့ၢ်ဝဲဒၣ်မီၤစိရိၤတဖုအံၤန့ၣ် ကဘၣ်ဆီတလဲက့ၤအသကဲးပဝးခဲလၢာ် ဒီးကဘၣ်ဆီတလဲက့ၤဝဲအသနူကျိၤကျဲသ့ၣ်တဖၣ်ခဲလၢာ် မ့ၢ်ဝံၤမးဒီး တၢ်ကပာ်ဖှိၣ်က့ၤသးဒီးထံဖိကီၢ်ဖိကမျၢၢ်လၢတၢ်ကသူၣ်ထီၣ်က့ၤဝဲတၢ်လၢအသီသ့ၣ်တဖၣ်ဘၣ်လိၣ်ဘၣ်ဒ်တမ့ၢ်လၢ တၢ်ကဆီတလဲ ပဒိၣ်လၢတထံၣ်လၢတထံၣ်လၢတထံၣ်ဒ်န့ၣ်ဘၣ်တလိၣ်ဘၣ်မ့ၢ်နီၤ. တၢ်ဂ့ၢ်ဝဲန့ၣ်အဃိန့ၣ်လီၤ. ဒီးတကပၤတခီန့ၣ် လၢတၢ်အိးထီၣ်ပာ်ဝဲကမျၢၢ်သ့ၣ်တဖၣ် အိးထီၣ်ပာ်ဝဲတၢ်လၢလိၣ်ဘၣ်ဝဲ ကျိၤကျဲသနူအိၣ်ဝဲဒၣ်သၢပတီၢ်တၢ်ဃ့ထီၣ်အဖီခိၣ်န့ၣ် သုးမီၤစိရိၤမ့ၢ်တူၢ်လိာ်မးဒီး ဘၣ်ဃးလၢတၢ်ကစဲးလဲၤကတိၤသကိးဒီးထံရူၢ်ကီၢ်သဲးန့ၣ် ပှၤကစဲးလဲၤကတိၤသကိးဒီးအဝဲသ့ၣ်ကသ့န့ၣ်လီၤ. ခီပညီမီၤစိရိၤန့ၣ် မ့ၢ်ဆီတလဲက့ၤဝဲဒၣ်အစန့ၣ်လၢတမ့ၢ်လၢ စစ်အာဏာရှင် ဘၣ်. ခီပညီအဝဲကဘၣ်အိၣ်က့ၤဝဲဒၣ်လၢကမျၢၢ်အတၢ်ပၢတၢ်ဆှၢအဖီလာ် ခီပညီဒ်န့ၣ်မ့ၢ်နီၤ. မ့ၢ်သ့မးဒီးအဝဲန့ၣ်ခီပညီ တဘၣ်အိၣ်လၢသုးအဝဲကမျၢၢ်အဖီခိၣ်တဂ့ၤ ကဘၣ်ဟံးကၢ်စိတၢ်ကမီၤလၢကမျၢၢ်ဖီခိၣ်ဘၣ်, ကဘၣ်အိၣ်လၢကမျၢၢ်အတၢ်စိတၢ်ကမီၤဖီလာ် ခီပညီဒ်သိးထံဂုၤကီၢ်ဂၤဒ်သိး democracy ဒီးခီပညီလၢ ကမျၢၢ်သ့ၣ်တဖၣ်န့ၣ် အမ့ၢ်ဝဲဒၣ်ပှၤလၢ အိၣ်ဒီးတၢ်ခွဲးတၢ်ယာ်လၢတၢ်ဖံးတၢ်မၤသနာ်က့ဒီး တၢ်လၢသုးသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒီသဒၢလၢကမျၢၢ်အဂီၢ်ဒီး အဝဲသ့ၣ်အီၤဒ်န့ၣ် ဘၣ်ဒိးန့ၢ်ဘၣ်လါမုၢ်လါလဲလၢ tax သ့ၣ်တဖၣ်လၢအဝဲကမျၢၢ်အိၣ်အဖိစၢ်ဒ်န့ၣ်မ့ၢ်နီၤ. အဖိစၢ်ဒ်န့ၣ် မီၤစိရိၤသုတဖုအံၤန့ၣ် သုတမ့ၢ်လၢမီၤစိရိၤတဂ့ၤ ခီပညီကအိၣ်ဒၣ်လၢကမျၢၢ်အဖီလာ် ဒီးကမ့ၢ်ကမျၢၢ်တၢ်ခုကယာ် မ့ၢ်သ့ဒ်န့ၣ်သၢပျၢၤအီၤဒ်န့ၣ် ပှၤကတူၢ်လိာ်ကစဲးသကိးဒီးထံရူၢ်ကီၢ်သဲးမ့ၢ်နီၤ. မ့တမ့ၢ်ဒ်န့ၣ်ဘၣ်ဒီး ပှၤတကနၣ်ဃုာ်ဘၣ် အခီပညီဖျါဒ်န့ၣ်မ့ၢ်နီၤ. အဃိန့ၣ် တဲပၠးတၢ်ဂ့ၢ်ဝဲန့ၣ် တဆံးတက့ၢ်လၢတဲပၠးဒီပုၢ်ဒီဝဲၢ်အဃိန့ၣ် ယတဟ့ၣ်ဝဲတၢ်ကစီၣ်ခိၣ်တီခီဖျိလၢတၢ်ဂ့ၢ်သ့ၣ်တဖၣ်န့ၣ် ဖးထီညါ ပတတဲလၢအဂ့ၢ်ဘၣ် ပှၤအါဂၤတကသ့ၣ်ညါထွဲလံအဃိန့ၣ် ပတဲဒ်န့ၣ်လီၤ. ခီပညီကလုာ်ဒူၣ်နာ်က့တတူၢ်လိာ်ဘၣ် ဒီး party ဒီးကွဲဖုဒီးတတူၢ်လိာ်မီၤစိရိၤဘၣ်ဒီးလၢ KNU တပၤန့ၣ် တတူၢ်လိာ်စ့ၢ်ကီးဘၣ်မ့ၢ်နီၤ. အဃိသတးဒ်လဲၣ် ပကလဲၤကဒါဝဲလၢပတၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ သုးက့လွံၢ်ဟီၣ်ကဝီၤပူၤန့ၣ်နီၤ သုးမီၤစိရိၤပာ်တ့ၢ်က့ၤဝဲဒၣ်အသုးကလၢၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်သံနီသုးကလၢၤန့ၣ် ပမ့ၢ်ကွၢ်လၢပယီၤပာ်တၢ်ကွဲးဒ်ကွဲးဝဲဒၣ်တၢ်ဂ့ၤလၢလီၤကဒီး NUG ဘၣ်န့ၣ် ကွဲးဝဲတဲဝဲဒၣ်လၢမ့ၢ်မ့ၢ်အရှေ့တောင်မတၤလၢအသုး သနာ်က့န့ၣ် တၢ်သ့ၣ်တဖၣ်ခဲလၢာ်ဒ်လဲၣ်ဒ်လဲၣ်န့ၣ် အိၣ်လၢပကညီဟီၣ်ကဝီၤမ့ၢ်န့ၣ် ပကတဲလၢပကညီဖိအတၢ်မၤ ပကဖျဲဒၣ်တၢ်မၤဒ်န့ၣ်မ့ၢ်နီၤ. ခီပညီန့ၣ် ပမ့ၢ်ကွၢ်လၢပယီၤ NUG ကွဲးန့ၣ် ကွဲးထဲအသုး PDF မ့ၢ်အပၣ်ကၣ်ပၣ်ဒူၣ်န့ၣ်လဲၣ်လီၤ. တၢ်ဂ့ၢ်လၢအပိာ်ထွဲသးန့ၣ်မ့ၢ်ဒၣ်ဒ် ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢပသ့ၣ်ညါဝဲဒၣ်တနီသရံၣ်ကီၢ်ခီဒိၣ်လၢပသ့ၣ်ညါဝဲဒၣ် KNU ဘျ့ဒဝဲၢ်ကီၢ်ရ့ၣ်နီၤ တနီသရံၣ်ကီၢ်ဆၣ်အပူၤန့ၣ် သုးမီၤစိရိၤအသုးကလၢၤလၢအအိၣ်သူၣ်လီၤသးလၢအမ့ၢ်ဝဲဒၣ်သံနီသုးကလၢၤအံၤန့ၣ် အဝဲသ့ၣ်ပာ်တ့ၢ်က့ၤဝဲဒၣ်အသုးကလၢၤသ့ၣ်တဖၣ်ဝံၤဒီး သုးမီၤစိရိၤသုးဖိ 150 ဂၤအံၤန့ၣ် ဃ့ၢ်ထီၣ်က့ၤဝဲဒၣ်လၢသုးကလၢၤပူၤဝံၤဒီး တဲဝဲဒၣ် ဖဲက့ၤလီၤလၢအကျဲအခါန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA KNDO သုးက့လွံၢ် တီခိၣ်ရိၣ်မဲဝဲဒၣ် PDF ဒီး ပကဖ အပှၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဒီးသုးမီၤစိရိၤန့ၣ်လီၤ. သုးမီၤစိရိၤလၢအဟဲက့ၤဂုၤလီၤအခံတဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA KNDO ဒီး PDF သုးပာ်ဖှိၣ်တဖၣ်အဃိ တၢ်ဂ့ၢ်အံၤ မြခရိုင် လၢအမ့ၢ်ဝဲဒၣ် မြခရိုင်အသုးကျိၤ အဝဲဒၣ် PDF သုးကျိၤတၢသုးကျိၤခံ အပှၤကတိၤတၢ်ပၢ လၢအမ့ၢ်ဝဲဒၣ်ကိၣ်ဆၣ်တဂၤန့ၣ် စံးဘၣ်ဝဲဒၣ်တၢ်ဂ့ၢ်န့ၣ်လီၤ. တၢ်ဂ့ၢ်ဝဲစ့ၢ်ကီးန့ၣ် ဘၣ်တၢ်ဟံးန့ၢ်ဒၣ်လၢ RFA အတၢ်ကွဲးတခါမ့ၢ်နီၤ. ဒီးဆၢကတီၢ်ဖဲမ့ၢ်ဝဲဒၣ်လါ September 25 သီ 2024 အနံၤန့ၣ် သုးမီၤစိရိၤအသုးတဖၣ်အံၤ ပာ်တ့ၢ်က့ၤဝဲဒၣ် သံနီအသုးကလၢၤဝံၤဒီး ဃ့ၢ်ထီၣ်က့ၤဝဲလၢသုးကလၢၤအဃိ အဝဲသ့ၣ်က့ၤဂုၤလီၤက့ၤအခံ အဆၢကတီၢ်အခါ အဝဲသ့ၣ်သုးနီၣ်ဂံၢ်န့ၣ် ကိးဝဲ 150 ဂၤ ဒီးက့ၤဝဲဒၣ်လၢကျဲအခါန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်တဖၣ်ဖဲလါ September 27 သီအနံၤန့ၣ်လီၤ. ဒီးဆၢကတီၢ်ခဲအံၤနာ်က့သ့ၣ်ဂ့ၤန့ၣ် လၢတၢ်ဒုးကဲထီၣ်အသးဒ်အံၤအဖီခိၣ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ တၢ်လူၤကဝီၤတံၢ်ဃာ်ဝဲသုးမီၤစိရိၤသ့ၣ်တဖၣ်ဒီး တၢ်လူၤပံးဝဲအသ့ၣ်ကျဲသ့ၣ်တဖၣ်တၢ်က့ၤလီၤ တၢ်လူၤခးဝဲဒၣ်အဖၢမုၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါစ့ၢ်ကီးလၢမ့ၢ်နီၤ အဝဲဒၣ်ဖဲလါအ့ဖြ့ၣ်အကတၢၢ်တနွံစ့ၢ်ကီးန့ၣ် ပသ့ၣ်ညါဝဲဒၣ်လၢ KNDO KNLA လၢသုးက့လွံၢ်တပၤ ဟူးဂဲၤဝဲဒီး ပာ်ဖှိၣ်ဃုာ်စ့ၢ်ကီးဝဲဒၣ် အဝဲမြခရိုင် PDF အသုးကျိၤတၢသုးကျိၤခံဝံၤ အဝဲသ့ၣ်ဟူးဂဲၤဝဲဒၣ်လၢကထီၣ်ခးဝဲဒၣ်သုးကလၢၤတဖျၢၣ်အံၤလၢအမ့ၢ်ဝဲဒၣ်သံနီသုးကလၢၤအံၤလီၤ. ဘၣ်ဆၣ်သနာ်က့တၢ်ရဲၣ်တၢ်ကျဲၤန့ၣ်အိၣ်လီၤ. တၢ်လဲၤထီၣ်အဆၢကတီၢ်ခါန့ၣ် ခီဖျိမီၤစိရိၤတကပၤနာ်က့ ခီၣ်ဆၢဒုးဆၢဝဲသ့ၣ် ဒီးတၢ်သူဝဲဒၣ်ကဘီယူၤကျိဖးဒိၣ်သ့ၣ်တဖၣ်လီၤအါအဃိဒီး ပှၤတၢ်ပၢၢ်ဆၢသုးပာ်ဖှိၣ်ဒီး KNLA လၢအဝဲ KNDO တပၤတီခိၣ်ရိၣ်မဲဝဲဒၣ်န့ၣ် ဘၣ်ပတုာ်ဝဲတၢ်ထီၣ်ခးတကၠိၢ်ဖိဒီး အဝဲသ့ၣ်ထုးပြါက့ၤအသးဒီးကဝီၤတံၢ်ဃာ်ဝဲဒၣ်သုးကလၢၤအံၤန့ၣ်လီၤ. ဒီးသုးမီၤစိရိၤသုးကလၢၤအံၤ ဒ်သိးသုတလီၤတဂ့ၤအဂီၢ်န့ၣ် ဆှၢအါထီၣ်ဝဲသုးကျိၤမ့ၢ်ဂ့ၤ, ဆှၢအါထီၣ်ဝဲဒၣ်အပှၤသ့ၣ်တဖၣ်လၢခိမ့ၢ်ဂ့ၤ, ကဘီယူၤသ့ၣ်တဖၣ်မ့ၢ်ဂ့ၤ ဟဲတၢၤလီၤမ့ၣ်ပိၢ်ထီဘိန့ၣ်လီၤ. ဒီးသုးမီၤစိရိၤသုးကလၢၤတဖျၢၣ်ဝဲအံၤန့ၣ် တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ်မ့ၢ်နီၤ သုးမီၤစိရိၤသုးကလၢၤတဖျၢၣ်အံၤန့ၣ် လၢအမ့ၢ်ဝဲဒၣ်သံနီစခါအံၤမ့ၢ်နီၤ, မ့ၢ်ဝဲဒၣ်သုးကလၢၤတဖျၢၣ်လၢအဝဲဖီၣ်ဝဲဒၣ်သုးပျံၤလၢသုးကလၢၤလၢအအိၣ်သူၣ်လီၤသးလၢကီၢ်ဆၢ လၢကီၢ်ကၠီၣ်တဲၣ်ဒီးကီၢ်ပယီၤ ကီၢ်ဆၢလၢသုးက့လွံၢ်ဟီၣ်ကဝီၤပူၤ လၢပသ့ၣ်ညါဝဲဒၣ် ကီၢ်ဆၢဒ်သုးမီၤစိရိၤသုးကလၢၤအဂၤသ့ၣ်တဖၣ်ခီပညီန့ၣ် အဝဲသံနီသုးကလၢၤတဖျၢၣ် control ဝဲဒၣ်သုးကလၢၤအဂၤသၢဖျၢၣ် ဒ်သိးလၢအဝဲတၢ်လိၣ်တၢ်လီမ့ၢ်ဂ့ၤ တၢ်တမံၤတမံၤမ့ၢ်နီၤ, ခီပညီသုးကလၢၤလၢအမ့ၢ်ဝဲဒၣ် ကိးဝဲဒၣ်လၢဒ်သိးအဝဲဒၣ် အဝဲအံၤ အဝဲဒၣ်ဒ်ဒီး ဖဲအဝဲသုးကလၢၤဒ်အမ့ၢ်ဝဲဒၣ် ကိးဝဲဒၣ် sorry လၢအမ့ၢ်ဝဲဒၣ် ဝါနွဲၣ်စခါနီၤ, ကိးဝဲဒၣ် ဝါနွဲၣ်စခါ, ကိးဝဲဒၣ် လ့က့စခါ, ဒီး ပွိုင့်သုံးထောင်စခါ သၢဖျၢၣ်န့ၣ် အဝဲသ့ၣ် control ဝဲဒၣ်မ့ၢ်နီၤ. ဒီးတၢ်လၢသံနီစခါ သံနီအသုးကလၢၤတဖျၢၣ်အံၤန့ၣ် ဟဲအိၣ်သူၣ်လီၤသးလၢ 1980 နံၣ်လံ. ဒီးသုးကလၢၤတဖျၢၣ်အံၤန့ၣ် အိၣ်သူၣ်လီၤသးယံာ်ဝဲဒၣ် 43 နံၣ်ဘျဲၣ်မ့ၢ်နီၤ, ခီပညီ မ့ၢ် 2024 မ့ၢ်တုၤလၢလါ December ကပှဲၤထီၣ်ဝဲဒၣ် 44 နံၣ်ဒ်န့ၣ်မ့ၢ်နီၤ, ခီဖျိခဲအံၤ 2024 အဝဲဒၣ်တပှဲၤဒံးဘၣ်အဃိန့ၣ် ခီပညီဖဲ 1980 ဒီး ပမ့ၢ်ဒွးလၢခဲန့ၣ် 43 နံၣ်ဘျဲၣ်ညါမ့ၢ်နီၤ. သုးကလၢၤတဖျၢၣ်အိၣ်သူၣ်လီၤသးယံာ် ဒီးပမ့ၢ်က့ၤကွၢ်န့ၣ် အသုးကလၢၤတဖျၢၣ်ပာ်တ့ၢ်က့ၤဝဲဒၣ်ဖဲလါ September အဝဲဒၣ် 25 သီ 2024 အနံၤန့ၣ်လီၤ. တၢ်ဂ့ၢ်အံၤအဖီခိၣ်နီၤ သံနီသုးကလၢၤအပူၤနီၤ ပှၤလၢအဃ့ၢ်တဖၣ် လၢပာ်တ့ၢ်က့ၤသုးကလၢၤသ့ၣ်တဖၣ် မီၤစိရိၤသ့ၣ်တဖၣ်န့ၣ် ခီဖျိလၢက့ၤလီၤအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA PDF အဃိန့ၣ် လၢကမျၢၢ်သ့ၣ်တဖၣ်တၢ်လဲၤလိာ်က့ၤထီၣ်တဖၣ်အဖီခိၣ်မ့ၢ်တၢ်ကဘၣ်ပလီၢ်သး ခီဖျိလၢမီၤစိရိၤသုးသ့ၣ်တဖၣ်ဘၣ်တၢ်ကဝီၤတၢ်ခးဒ်အဃိန့ၣ် အဝဲသ့ၣ်ကဟးတပျုာ် ဟးစံၣ်တမှံတပျီၤဒီးကဟးမၤတပျုာ်တပျီၤတၢ် အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ် တၢ်စံးဝဲဒၣ်န့ၣ်လီၤ. အဃိဒၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ခဲဒီပုၢ်ဒီဝဲၢ်နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးနၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.